တၢ်ဘျုးဒိၣ်မးန့ၣ်လီၤ. အဆိန့ၣ် စံးဘျုးပၢ်ကစၢ်ယွၤအဘျုးအဖှိၣ်ဒိၣ်မး လၢဆီခီဖျိပှၤ ပတုၤဃီၤလၢနွံဖးဖီထံၣ်လီၤဘၣ်ပသးဒီး မိၢ်တၢ်အိၣ်ဖှိၣ် ဒီးမိၢ်ပၢ်သရၣ်ဒိၣ်သမါထီသ့ၣ်တဖၣ် ဒီးဒီပုၢ်ဝဲၢ်သ့ၣ်တဖၣ် ဟဲဘူၣ်သကိးဘါသကိးဘၣ်ယွၤ လၢကစၢ်တၢ်လုၢ်စီဆှံ ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢနီၢ်ခိနီၢ်သး ပှဲၤဒီးတၢ်သူၣ်ခုသးခုကိးဂၤအဃိ စံးဘျုးပၢ်ကစၢ်သးဘိယွၤဒိၣ်မးန့ၣ်လီၤ. အဒိၣ်အါစံးဘျုးဘၣ် မိၢ်တၢ်အိၣ်ဖှိၣ် သရၣ်ဒိၣ်ဒီးတၢ်အိၣ်ဖှိၣ်ခိၣ်နၢ် သရၣ်သရၣ်မုၣ်သ့ၣ်တဖၣ် လၢသ့ၣ်နီၣ်ပှၤဒီးဟ့ၣ်ပှၤတၢ်ခွဲးတၢ်ယာ်လီၤ. ပတမ့ၢ်တၢ်နီတမံၤလၢ နီတမံၤဘၣ်ဆၣ်သနာ်က့ ပသ့ၣ်ညါလၢကစၢ်သးဘိယွၤတၢ်ဆိၣ်ဂ့ၤလၢပကဘၣ်မၤသကိးဒံးကစၢ်သးဘိယွၤအတၢ်မၤဒံးအဃိ ဒိၣ်အါစံးဘျုးပၢ်ကစၢ်ယွၤဒိၣ်မးန့ၣ်လီၤ. တဟါညါအံၤန့ၣ် ဒ်သိးဒီးမုၢ်က ပပူၤသရၣ်မုၣ် ပှၤပၢၤလီၢ်ဆ့ၣ်နီၤဖးဖျါထီၣ်ဝဲ ကစၢ်အကလုၢ်ကထါအသိးန့ၣ် ပာ်လီၤယဲတၢ်ဂ့ၢ်မိၢ်ပှၢ်ဒ်ကစၢ်အကလုၢ်ကထါအိၣ်ပာ်ဝဲအသိးလီၤ. ယွၤတတြီဘၣ်တၢ်ဂ့ၤလၢပှၤလဲၤတၢ်တီတီလိၤလိၤဒီးအီၤတဖၣ်နီတမံၤဘၣ်. ယွၤတတြီဘၣ်တၢ်ဂ့ၤလၢပှၤလဲၤတၢ်တီတီလိၤလိၤဒီးအီၤတဖၣ်နီတမံၤဘၣ်. ဘၣ်ဃးဒီးတၢ်ဂ့ၢ်ခိၣ်တီဝဲန့ၣ် တၢ်အၢၣ်လီၤတထံၣ်အံၤန့ၣ် ဘၣ်တၢ်ဟ့ၣ်လီၤအီၤလီၤလီၤဆီဆီ လၢပှၤစူၢ်က့ၤနာ်က့ၤတၢ်တဖၣ် လၢအဂဲၤလိာ်အိၣ်မူသပှၢ်ပှၢ် လၢတၢ်ဂ့ၤတၢ်ဝါ ဒီးတၢ်တီတၢ်လိၤ လၢအတၢ်အိၣ်မူအပူၤအဂီၢ်သ့ၣ်တဖၣ်န့ၣ်လီၤ. တၢ်လၢယွၤပာ်ဝဲန့ၣ် ဒ်အမ့ၢ်တၢ်အဂ့ၤတဖၣ် ဘၣ်ထွဲလိာ်အသးဒီးပတၢ်မၤလၢပှဲၤအတၢ်တိာ် ပတၢ်မၤလၢပတၢ်အိၣ်မူလၢ အိၣ်မူတၢ်ဘၣ်အသးအဂီၢ်န့ၣ် ကစၢ်ယွၤအတၢ်အၢၣ်လီၤအိၣ်ဝဲဒၣ်လၢ တၢ်ဂ့ၤလၢကဘၣ်ပှၤန့ၣ် တတြီန့ၢ် တတြီဝဲနီတမံၤဘၣ်န့ၣ်လီၤ. ကစၢ်ယွၤကတြီန့ၢ်ပှၤ တၢ်အၢသ့ၣ်တဖၣ်လၢကဘၣ်ပှၤ တၢ်အၢတမံၤလၢ်လၢ်လၢကဘၣ်ပှၤန့ၣ် မ့ၢ်တဘၣ်ကစၢ်ယွၤအသးန့ၣ် တမ့ၢ်ကဘၣ်ကွၢ်ဆၢၣ်မဲာ်ဘၣ်နီၤ. ပမ့ၢ်ဘၣ်ကွၢ်ဆၢၣ်မဲာ်ဘၣ်ဆၣ်နာ်က့ ဟ့ၣ်ပှၤသးအဂံၢ်ဘါလၢပှဲၤလၢပတူၢ်ကန့ၢ်ခီၣ်ကကဲန့ၣ် အဝဲအၢၣ်လီၤပာ်ဝဲန့ၣ်လီၤ. အဃိန့ၣ် ပကမၤလိဒုးသ့ၣ်နီၣ်လီၤပသးတၢ်နီၤဖး တၢတဘီလၢအမ့ၢ်ဝဲဒၣ် ပကလဲၤတၢ်ဒီးကစၢ်ယွၤ ခီဖျိလၢတၢ်ဃူဆိ တၢ်ဃူဆိယွၤန့ၣ်လီၤ. ပကဃူဆိယွၤ တၢတထံၣ်လၢအမ့ၢ်ဝဲဒၣ် ပကဃူဆိအီၤခီဖျိလၢ ပကဟ့ၣ်ဆိအီၤတၢ်မၤဘူၣ်မၤတီၢ် ပကမၤဘူၣ်မၤတီၢ်အီၤ ပကမၤဘူၣ်မၤတီၢ်ပဆၢပကတီၢ် တမံၤလၢ်လၢ် ပကမ့ၢ်ပှၤသ့ၣ်တဖၣ်လၢမၤဆိတၢ်လၢကစၢ်ယွၤအဂီၢ်လီၤ. ပမ့ၢ်ကွၢ်ဖဲပနီၢ်ဆံးလံၤလံၤအခါ ပဝဲသ့ၣ်တဖၣ်လၢပနီၢ်ဆံးဆံးလံၤလံၤအခါန့ၣ် ပမ့မ့ၢ်ပှၤသ့ၣ်တဖၣ်လၢ ဘၣ်တၢ်သိၣ်လိသီလိပှၤ လၢပကမ့ၢ်ပှၤသ့ၣ်တဖၣ်လၢဒိၣ်ထီၣ် ဃူဆိယွၤ ဒိၣ်ထီၣ်မၤတၢ်တမံၤမံၤန့ၣ် ပမိၢ်ပပၢ်သရၣ်သမါ ခီဖျိလၢပဖိသၣ်ဖိ ဖိသၣ်အိၣ်ဘှံးနံၤတၢ်မၤလိ သရၣ်သရၣ်မုၣ်သ့ၣ်တဖၣ်န့ၣ်သိၣ်လိပှၤ သုမ့ၢ်မၤတၢ်န့ၣ် သုမၤမ့ၢ်န့ၢ်န့ၣ် မၤဆိတၢ်လၢကစၢ်ယွၤအဂီၢ်အံၤ တၢ်ဒ်တဖၣ်န့ၣ် ပတိၢ်န့ၢ်အီၤလၢပဆံးခါ ဒီးပှၤသ့ၣ်တဖၣ်အံၤန့ၣ် တုၤလၢတိၢ်န့ၢ်ဝဲန့ၣ်လီၤ. တမံၤလၢ်လၢ်လၢအမၤန့ၢ်ဝဲတဖၣ်န့ၣ် အဝဲသ့ၣ်တိၢ်ဝဲကျဲၤဝဲ မၤဆိဝဲလၢကစၢ်ယွၤအဂီၢ်လီၤ. တမၤဆိဝဲန့ၣ်အိၣ်ဝဲတကဲဘၣ်. မ့ၢ်ဂ့ၢ်ဒ်လဲၣ် ပသ့ၣ်နီၣ်လီၤ. အံၤတၢ်တမံၤန့ၣ် ပကဘၣ်မၤ ပမ့ၢ်န့ၢ်ဘၣ်တၢ်တခါလံန့ၣ် ပကဘၣ်ဟ့ၣ်ဆိတၢ်ဆံဆဲၣ်ပူ အအံၤတခါန့ၣ် ပကဘၣ်မၤဘူၣ်တၢ်လၢတၢ်လီၢ်ဖဲလဲၣ် တၢ်လိၤလၢဖဲလဲၣ် ဒီးတၢ်ဝဲအံၤန့ၣ် အိၣ်ပာ်စၢၤဝဲဒၣ်လၢပတၢ်အိၣ်မူပူၤ ခီဖျိလၢ ပနီၢ်ဆံးခါ ပမ့ၢ်ပှၤသ့ၣ်တဖၣ်လၢ ဘၣ်တၢ်သိၣ်လိနဲၣ်ယုၤပှၤ ဒီးပတိၢ်န့ၢ်အီၤအဃိန့ၣ်လီၤ. မ့ၢ်တၢ်ဘၣ်ကစၢ်ယွၤအသးလၢပကဘၣ်မ့ၢ်ပှၤသ့ၣ်တဖၣ်လၢဃူဆိမၤဆိတၢ်လၢ ကစၢ်သးဘိယွၤအဂီၢ်န့ၣ်လီၤ. လံာ်မးသဲအဆၢဒိၣ် 6 အဆၢဖိ 33 စံးဝဲအသိးန့ၣ် မ့မ့ၢ်ဃူဆိယွၤအဘီအမုၢ် ဒီးအတၢ်တီတၢ်လိၤတက့ၢ်. ဒီးတၢ်ကပာ်ဖှိၣ်တၢ်န့ၣ်တဖၣ်ခဲလၢာ်လၢသုလီၤ. တၢ်ဂ့ၢ်ဒ်သိးအံၤတဖၣ်န့ၣ် တမ့ၢ်ထဲလၢတၢ်ကတိၤဘၣ်ပှၤလၢအမၤဝဲသ့ၣ်တဖၣ်ဘၣ်. တၢ်ကတိၤသ့ၣ်တဖၣ်န့ၣ် ဘၣ်ပှၤလၢအမၤဝဲ, မၤဝဲဒ်ကစၢ်ယွၤအကလုၢ်ကထါစံးဝဲအသိးန့ၣ် ပှၤလၢမၤဝဲသ့ၣ်တဖၣ်န့ၣ် တူၢ်ဘၣ်ဝဲ ခံစားဘၣ်ဝဲ ဒီးပလၢၢ်ဘၣ်ဝဲ ဒီးအုၣ်စ့ၢ်ကီးအသး လၢအဝဲသ့ၣ်မၤဆိတၢ်န့ၣ် ကစၢ်ယွၤက့ၤမၤဆၢက့ၤအီၤ ကစၢ်ယွၤအဘျုးအဖှိၣ်သ့ၣ်တဖၣ် ဘၣ်အီၤဒ်လဲၣ်န့ၣ် အဝဲသ့ၣ်တဲဝဲတလီၢ်လီၢ်တလီၢ်လီၢ် ပနၢ်ဟူဘၣ်လီၤ. ဒီးမ့ၢ်တၢ်ဂံၢ်တၢ်ဘါစ့ၢ်ကီးလၢပဂီၢ်လီၤ. ဒီးခံဘီတဘီလၢမ့ၢ်ဝဲဒၣ်ဃူဆိယွၤ လၢပကဘၣ်ဘူၣ်ထီၣ်ဘါထီၣ်အီၤ, ပကဘၣ်ဃူဆိယွၤ ဒ်သိးပကဘူၣ်ထီၣ်ဘါထီၣ်အီၤ ကစၢ်ယွၤဘၣ်အသးလၢ ပကမၤဆိတၢ်လၢအဂီၢ်ဃူဆိအီၤ, ဖဲပမံပၢၢ်ထီၣ်တဘျီဃီ ပကဘၣ်ပပၢၢ်ထီၣ်လၢတၢ်သ့ၣ်ညါ ဃူဆိကစၢ်ယွၤ, တီၢ်လီၤကဒွံကျိာ်ဃ့ဘါထုကဖၣ်လီၤ. ဘၣ်ဆၣ်ပဝဲပသ့ၣ်ညါလီၤနီၤ ပမ့ၢ်ပှၤကညီနီၢ်ခိဂံၢ်စၢ်ဘါစၢ်လီၤ တဘျီဘျီပပၢၢ်ထီၣ်လီၤန့ၣ် ပကဂဲၤဆၢထၢၣ်န့ၣ်န့ၣ် တၢ်ဃၢတၢ်စူၢ်ဘၣ်ပှၤ ဘၣ်ဆၣ်သနာ်က့ ပှၤလၢအဃုဆိယွၤန့ၣ် တၢ်မ့ၢ်ဘၣ်ဒ်လဲၣ်ဒ်လဲၣ်နာ်က့ တၢ်ဘၣ်တဆူၣ်တချ့နာ်က့ ဆ့ၣ်နီၤဝဲတဲအက့ ပဘါယွၤန့ၣ် ပသ့ၣ်ညါလၢပဘၣ်ဆ့ၣ်နီၤဘါယွၤ ဒ်သိးဒီး မ့ၢ်ပသရၣ်ဒိၣ် အဝဲနီၢ်ကစၢ်ဒၣ်ဝဲတဲဝဲတၢ်လီၤကဒွံကျိာ်ဒ်န့ၣ်ကန့ၣ် အံၤပဝဲတၢ်န့ၣ် ပဒူထီၣ်တကဲတသ့ဆိဒီး ဘၣ်ဆၣ်ယဲယဆ့ၣ်နီၤဒ်န့ၣ်လီၤ. ပမံနီၤဘါကန့ၣ် ပဘါတသ့ဘၣ်ဒီး ဘၣ်ဆၣ်ဂ့ၤလၢပဘၣ်ဆ့ၣ် ပဘၣ်တီၤလီၤဘါယွၤလီၤ. ဒ်လဲၣ်ဂ့ၤဒ်လဲၣ်န့ၣ် ပှၤလၢအမၤဆိဝဲသ့ၣ်တဖၣ်န့ၣ် တမံၤလၢ်လၢ် ဖဲပပၢၢ်ထီၣ်န့ၣ် ပတဆ့ၣ်နီၤဆိ ပတဘါဆိယွၤန့ၣ် တမ့ၢ်လၢ ပဂဲၤဆၢထၢၣ်ကပျီၣ်ဘၣ်ပှၤနီတဂၤဘၣ်နီၤ. တမံၤလၢ်လၢ်န့ၣ် ပကဂဲၤ လၢဂီၤဂီၤ ပကဂဲၤဆၢထၢၣ် ဒီးဃုကစၢ်ယွၤအမဲာ် တီၤလီၤကဒွံကျိာ်ဘါယွၤ ဝံၤမး ပကဘၣ်မၤတၢ်မနုၤလဲၣ် ပကဘၣ်ဖီတၢ်တ့ၢ်တၢ် ပကဘၣ်မၤတၢ်တမံၤလၢ်လၢ် ပကလဲၤလၢပတၢ်ဖံးတၢ်မၤ အန့ၣ်ပှၤလၢမၤညီနုၢ်ဝဲဃုဆိယွၤအဘီအမုၢ် ဒီးမၤဆိတၢ်လၢတၢ်ဘူၣ်တၢ်ဘါအကတီၢ်ဒ်သ့ၣ်တဖၣ်န့ၣ် တမၤဝဲန့ၣ် အၢၣ်လီၤလီၤ. တမၤဝဲန့ၣ် အိၣ်ဝဲတသ့ အိၣ်ဝဲတကဲနီတဂၤဘၣ်လီၤ. မ့ၢ်တမၤဘၣ်ဖုးဒ်န့ၣ်န့ၣ် ဒီတနံၤညါန့ၣ်န့ၣ် အဝဲသ့ၣ်အသးတဂၢၢ်တကျၢၤန့ၢ်အီၤဘၣ် ထီဘိန့ၣ် ပသ့ၣ်ညါလီၤ. ပဝဲသ့ၣ်တဖၣ်လၢပမၤညီနုၢ်သ့ၣ်တဖၣ်န့ၣ် ပမ့ၢ်ကွၢ်ဖဲလံာ် 1 ကရံၣ်သူး အဆၢဒိၣ် 2 အဆၢဖိ 9 န့ၣ် မ့မ့ၢ်ဒ်တၢ်ကွဲးအသးအသိးန့ၣ် တၢ်တဖၣ်လၢယွၤကတဲာ်ကတီၤဝဲလၢပှၤအဲၣ်အီၤအဂီၢ်န့ၣ် မဲာ်တထံၣ်ဘၣ်, ဒီးနၢ်တနၢ်ဟူဘၣ်, ဒီးတဟဲနုာ်ဘၣ်လၢပှၤကညီအသးဘၣ်. အခီပညီန့ၣ် ပဃုယွၤလၢအဆိ ပာ်ဖျါထီၣ် ပမ့ၢ်ပှၤလၢအအဲၣ်ယွၤ, ပမ့ၢ်ပှၤလၢအအဲၣ်ယွၤအဃိန့ၣ် ပဃုဆိယွၤ, ဒီးတမံၤလၢ်လၢ် ပဟ့ၣ်ဆၢက့ၤလၢကစၢ်ယွၤအအိၣ်လၢတၢ်သူၣ်ဆးသးဆးအဃိန့ၣ်ဒီး တၢ်လၢပတထံၣ်ဘၣ်န့ၣ်န့ၣ် ကစၢ်ယွၤဒုးထံၣ်ပှၤ, တၢ်လၢပတသ့ၣ်ညါန့ၣ် ကစၢ်ယွၤဒုးသ့ၣ်ညါပှၤ, တၢ်ကဘၣ်တမံၤလၢ်လၢ်န့ၣ် ကစၢ်ယွၤဒုးသ့ၣ်ညါဆိပှၤနီၤ, ပသးန့ၣ်ဟဲပၢၢ်ထီၣ်ဝဲသ့လီၤ. တမ့ၢ်လၢ ယဲနီၢ်ကစၢ်ဒၣ်ယမ့ၢ်တဲ တမ့ၢ်လၢယလၢပှဲၤဘၣ်ဆၣ်သနာ်က့နီၤ, တဘျီဘျီန့ၣ် ကဲသိးတၢ်မၤဒုးသ့ၣ်ညါယၤဒ်န့ၣ်စ့ၢ်မ့ၢ်နီၤ. ပမ့ၢ်ကွၢ် ယအိၣ်လၢဟံၣ်န့ၣ် ယဘူၣ်အီၤ ထိၣ်ဒ့ၣ်ဖိစီဖိတစဲးတမှဲၤ ဒီးအိၣ်ဝဲန့ၣ် လါ December မငါနံၣ်န့ၣ် အိၣ်ဒီးယထီၣ်မိၢ်ပှၢ်တဒုန့ၣ် ထွးထီၣ်ဟးလၢ ကရၢၢ်ချၢ ပတသ့ၣ်ညါဘၣ် ဘၣ်လၢမုၢ်အိၣ်ဘှံးနံၤဆိ မုၢ်အိၣ်ဘှံးနံၤန့ၣ် ပလ့ၤလိၤလ့ၤလိၤ တၢ်ဘါယွၤသရိာ်ဒီနံၤဆိဒီး မုၢ်ဟါလီၤ မံဆိ မံဆိဆိဒီး 7 နၣ်ရံၣ်ဒ်န့ၣ်စ့ၢ်မ့ၢ်ဒီး ယမံဘၣ်သးဒ်န့ၣ်စ့ၢ် အဘျီန့ၣ် ယထီၣ်မိၢ်န့ၣ် ပှၤတဲထူၣ်ဖျဲး အိၣ်ဘျီန့ၣ်န့ၣ် မုၢ်နၤခီ ပနၢ်ဟူလၢတံၤလၢဟံၣ်ကပၤ တံၤတၢ်အိၣ်ဖှိၣ်ဖိစဲးဟဲကိးပှၤ အဘျီန့ၣ်န့ၣ် အဝဲလဲၤမူၤက့ၤန့ၢ်ပှၤ မုၢ်ဝါထီၣ်လီၤန့ၣ် ယနၢ်ဟူဘၣ်လၢအဝဲတဲ အတံၤလၢ အန့ၣ် ကျဲကွးလၢန့ၣ်တဂၤန့ၣ် ဟဲတဲသးနီၤ တံၤအဲၣ်ဂ့ၤပၤ ဒီးတဲသး တၢ်ဟဲတဲတဆီတဆီတဆီ အဘျီန့ၣ် အဝဲဟဲက့ၤမၤက့ၤ ဟဲက့ၤမူၤက့ၤန့ၢ်ပှၤဂ့ၤဘၣ်လီၤ. ဒီးလီၢ်ခံတနွံခံနွံ ပထိၣ်ဒ့ၣ်ဖိ အိၣ်အီၤယဲၢ်ဘ့ၣ်ဖိ အိၣ်ဒီး မုၢ်နၤခီပမံဘၣ်ပသးနီၤ ဒ်န့ၣ်လီၤ အိၣ်ဘှံးနံၤ အိၣ်ဘှံးနံၤဝံၤလီၤ မုၢ်နၤခီန့ၣ် ပမံဘၣ်ပသးပနၢ်လီၤ. ဒီးယဲယမံပသ့န့ၣ် ယမံဒီး ယတဲယမံမီၢ်တၢ်န့ၣ် ယမံမီၢ်တၢ်ယနၢ်လီၤနီၢ်ကီၢ် တဘျီဃီန့ၣ်န့ၣ် ဒ်သိးဒီး ယနၢ်န့ၣ် ဒ်သိးဒီး တၢ်န့ၣ် ဟူထီၣ်ဆဲးဆဲးဒ်န့ၣ်စ့ၢ်မ့ၢ် အဘျီန့ၣ် ပနၢ်ဟူထီၣ်လၢထိၣ်ဒ့ၣ်ကိးဘျီဒီး ပဂဲၤဆၢထၢၣ်ဒီပုၢ်ဝဲၢ်ခဲလၢာ် ပဟဲလီၤဘၣ်လၢမုၢ်နၤခီ 2 နၣ်ရံၣ်ဘျဲၣ် 3 နၣ်ရံၣ် ပဟဲလီၤဘျီဒီး ကိးပသ့လဲၤဖျိဖးယံာ်တုၤလၢသီခါဖၠၣ်ဖဲန့ၣ်ဘျီန့ၣ် ယတဲ အဘျီန့ၣ်ဟါမၢ်လံ ဘျီဟါမၢ်ဘျီန့ၣ် မုၢ်ဝါထီၣ်ဒီးမ့ၢ်စ့ၢ်ကီးလီၤ ထိၣ်ဒ့ၣ်ဖိန့ၣ် ဟဲက့ၤအိၣ်က့ၤလၢလၢအလီၢ်ဖိသၢဘ့ၣ်လီၤ. အဘျီန့ၣ် ပမၤတဘၣ် ပဆ့ၣ်နီၤကွၢ်လီၤပမဲာ်ဒီဖိမိၢ်တနီၤနီၤန့ၣ် အီၣ်မ့ၤဝံၤလၢတနၤမ့ၢ်ယၤ ယအီၣ်မ့ၤတဝံၤလၢၤဘၣ် ယတဲဒီး အံၤဒီးယထိၣ်ဒ့ၣ်ဖိတခါဟါမၢ်ဒီး ပဘၣ်မၤဒ်လဲၣ်နီၤ အိၣ်လီၤ. အိၣ်ဘျီပဆ့ၣ်နီၤကွၢ်လီၤပမဲာ်ဒီး ပတဲဒီးမ့ၢ်မတၤဒီး ဟးဃုအီၤပထိၣ်ဒ့ၣ်ဒ်န့ၣ် ဒီးဃုဝဲဒီးကပာ်လီၤဖီၣ်ဝဲကန့ၢ်လီၤ အိၣ်အိၣ်ဘျီ လၢဟံၣ်မဲာ်ညါ တၢ်ခဲကျါဖဲန့ၣ်န့ၣ် ထိၣ်ဒ့ၣ်ဖိကိးသီၣ်ဘျီ ပလဲၤကိးက့ၤအီၤဘျီ ပဟဲက့ၤ ပဟဲက့ၤ လဲၤကိးက့ၤအဝဲန့ၣ် ဟဲက့ၤတထံၣ်က့ၤကျဲလၢၤဘၣ် လဲၤတုၤလၢကျဲဝးဘးခီလၢတၢ်ခဲကျါလၢဖဲန့ၣ် အန့ၣ် ဘၣ်လၢ 7 နၣ်ရံၣ် ဂီၤခီ 7 နၣ်ရံၣ် 8 နၣ်ရံၣ်မး ပက့ၤထံၣ်က့ၤအီၤဒီး ပလဲၤအီၣ်ကိးက့ၤအီၤဒီး ဟဲက့ၤတၢ်နုာ်က့ၤအီၤလၢကရၢၢ်ပူၤ ဒီးပသ့ၣ်ညါလီၤနီၤ တၢ်တမံၤလၢ်လၢ်န့ၣ် ကဲထီၣ်သိးဒီး တၢ်ဒုးသ့ၣ်ညါပှၤ အန့ၣ်နမံဘၣ်နသးနနၢ်လီၤလီၤ နနၢ်လီၤနမး ယနၢ်နနၢ်န့ၣ်သီၣ်တသီဒီး တၢ်ကိးပၢၢ်ထီၣ်န့ၣ်န့ၣ်စ့ၢ်မ့ၢ် အဃိသတးန့ၣ် ယဖးလံာ်စီဆှံတဆၢအံၤဒီး ယဆိကမိၣ်တၢ်ဝဲနီၤ အံၤမ့ၢ်ကစၢ်ယွၤအတၢ်မၤကတဲာ်ကတီၤလီၤလိၢ်လီၤလးလီၤနီၤ အဃိန့ၣ်ဒီး ပအိၣ်ဘၣ်လၢစိၤဆၢကတီၢ်ခဲအံၤန့ၣ် ပမ့ၢ်ကွၢ်နီၤ တၢ်ကလီၤပျံၤလီၤဖုးအိၣ်မျိုးမျိုးလီၤ. ကဘၣ်ပှၤခဲဒ်လဲၣ်နာ်က့ ပတသ့ၣ်ညါဒံးဘၣ်နီၤ. ပထံၣ်ဘၣ်ပသ့ၣ်ညါဘၣ်အမျိုးမျိုး လီၤဆီဒၣ်တၢ်နီၤ. ပမ့ၢ်ကွၢ် ယပူၤရၢသ့ၣ်စိၤ ယဖိဒိၣ်ဖိစိၤ 70 ဖိ, ယဖိဒိၣ်မုၣ်ဖိအိၣ်လီၤ 7 နံၣ်ဖိတဂၤဒီး မၤတူၢ်ဘၣ်ဝဲလၢအနီၢ်ကစၢ်ဒၣ်ဝဲနီၤ. ယကွၢ် နမ့ၢ်ကွၢ်အဝဲသ့ၣ်န့ၣ် လီၤသးကညီၤ တူၢ်ဘၣ်ဝဲန့ၣ် ယတဲတၢ်ဝဲနီၤ မ့ၢ်ကစၢ်ယွၤဟ့ၣ်အီၤတၢ်ဂံၢ်တၢ်ဘါခူသူၣ် ဒီးမ့ၢ်အိၣ်သဒီး အဘျီန့ၣ်န့ၣ် အမုၢ်ဂၤလၢဟံၣ်ကပၤတဂၤတဲအီၤတၢ်န့ၣ်န့ၣ် တၢ်ထုကဖၣ်ဆှၢသုထီဘိအဃိသတးန့ၣ်န့ၣ် သုတူၢ်ဘၣ်တၢ်န့ၣ် သုအိၣ် သုတူၢ်ဘၣ်ကဲဘၣ်နီၤ. အဝဲတူၢ်ဝဲသ့ အိၣ်လၢလွံၢ်ကထၢဖီခိၣ် ဟဲက့ၤလီၤဝဲလၢအခီၣ်ဖိအပူၤလီၢ်ဖိတခီန့ၣ် ဟဲက့ၤလီၤဝဲတုၤ ဒီးယတဲယတၢ်ဝဲန့ၣ် ပၢ်ကစၢ်ယွၤအဘျုးအဖှိၣ်လီၤနီၤ. အတၢ်ကွၢ် ကစၢ်ယွၤကွၢ်လီၤလိၢ်လီၤလးလီၤနီၤ. တၢ်မ့ၢ်လီၤတဲာ်ဘၣ်လၢအခိၣ်ဖိဒီး ဟဲက့ၤလီၤဝဲမ့ၢ်တသ့မတၤ မတမ့ၢ်ကဟဲက့ၤစိာ်လီၤ ပဖိတဂၤအံၤဘၣ်နီၤ. ဘၣ်ဆၣ်အဝဲဟဲအခီၣ်ဖိဆါန့ၣ် တဲသးဟဲက့ၤလီၤတီကျဲတီကျဲ သးကစၢ်တၢ်ဒ်န့ၣ်လီၤနီၤ. ကစၢ်ယွၤအဘျုးအဖှိၣ်လီၤအဃိ ပတထံၣ်ဘၣ် တၢ်လီၤမုၢ်လီၤမၢ် ဖးဒိၣ်နီတမံၤဘၣ်အဃိ ပစံးဘျုးကစၢ်ယွၤလီၤနီၤ. အဃိန့ၣ်ဒီး ကစၢ်ယွၤအကလုၢ်ကထါလၢ 1 ကရံၣ်သူး ဆၢဒိၣ် 2 ဆၢဖိ 9 န့ၣ် ဒုးသ့ၣ်နီၣ်ပှၤလီၤနီၤ. အဃိန့ၣ် ပကမ့ၢ်ပှၤသ့ၣ်တဖၣ်လၢကစၢ် ပကမ့ၢ်ပှၤသ့ၣ်တဖၣ်လၢအဲၣ်ကစၢ်ယွၤ တၢ်လၢ တၢ်တဖၣ်လၢယွၤကတဲာ်ကတီၤဝဲလၢပှၤအဲၣ်အီၤအဂီၢ်န့ၣ် မ့ၢ်တထံၣ်ဘၣ် ဒီးနၢ်တနၢ်ဟူဘၣ် ဒီးတဟဲနုာ်ဘၣ်လၢပှၤကညီအသးဘၣ်နီၤ. ကစၢ်ယွၤအကလုၢ်ကထါတတီၤအံၤန့ၣ် ဖျါဝဲဒၣ်လီၤလိၢ်လီၤလးမးန့ၣ်လီၤ. အဃိန့ၣ်ဒီး ပမ့ၢ်ကွၢ်ဒီး 1 တံၤမသ့း ဆၢဒိၣ် 4 ဆၢဖိ 8, 9 န့ၣ် အဂ့ၢ်ဒ်အံၤ, တၢ်သိၣ်လိနီၢ်ခိ မ့ၢ်အအိၣ်ဒီးအဘျုးအဖှိၣ်တစဲးစဲးလီၤ. မ့မ့ၢ်တၢ်ယူးယီၣ်ယွၤန့ၣ် အိၣ်ဒီးတၢ်စံးပာ်ဘၣ်ဃးဒီးအအံၤတဃၣ်, ဒီးခဲကိာ်တဃၣ်သတးဒီး အိၣ်ဒီးတၢ်အဘျုးအဖှိၣ်လၢတၢ်ခဲလၢာ်အဂီၢ်လီၤ. ကစၢ်ယွၤအဘျုးအဖှိၣ်အိၣ်လၢပဂီၢ်လၢတၢ်ခဲလၢာ်အပူၤလီၤ. အဃိန့ၣ်ဒီး ပကမ့ၢ်ပှၤသ့ၣ်တဖၣ်လၢ အိၣ်လၢကစၢ်ယွၤအဘျုးအဖှိၣ်အပူၤနီၤ. ပမ့ၢ်ကွၢ်ပဝဲပအိၣ်မူခဲန့ၣ် ပမ့ၢ်ပှၤသ့ၣ်တဖၣ်လၢဘၣ်ဆိၣ်ဂ့ၤလီၤနီၤ. ပဘၣ်ဆိၣ်ဂ့ၤအဃိန့ၣ် ပကမ့ၢ်ပှၤသ့ၣ်တဖၣ်လၢအိၣ်မူလၢကစၢ်ယွၤအတၢ်ဆိၣ်ဂ့ၤအပူၤလီၤ. ကစၢ်ယွၤဆိၣ်ဂ့ၤပှၤနီၤ. အဃိန့ၣ်ဒီး ပမ့ၢ်ကတိၤတၢ်န့ၣ် ပကတဲဒၣ်လၢကစၢ်ယွၤအဘျုးအဖှိၣ်လၢဘၣ်ပှၤကစၢ်ယွၤအတၢ်ဆိၣ်ဂ့ၤလီၤ. ပသ့ၣ်ညါဘၣ် ပထံၣ်ဘၣ်ဒ်အါ ပအိၣ်ဒံးခိၣ်ဃၢၤသ့ၣ်တဖၣ်အါဂၤဒံး မ့ၢ်ဒၣ်ပှၤစူၢ်က့ၤနာ်က့ၤယွၤခရံာ်ဖိလီၤ. အဝဲသ့ၣ်မ့ၢ်ကတိၤတၢ်န့ၣ် တဘျီဘျီန့ၣ် ကတိၤကမၣ်နါစိၤဝဲဒၣ်တၢ်ဆိၣ်ဂ့ၤ တဲဝဲဒၣ် ပတၢ်ဟဲဝံန့ၣ်တဒ်သိးသုဘၣ်, ပတၢ်ဟဲဝံန့ၣ် အိၣ်ဒံးအိၣ်တနီၤနီၤ, အန့ၣ်အဃိသတးန့ၣ် ပတကြၢးလၢ ပဝဲပှၤစူၢ်က့ၤနာ်က့ၤယွၤခရံာ်ဖိသ့ၣ်တဖၣ်န့ၣ် ပကမ့ၢ်ပှၤသ့ၣ်တဖၣ်လၢ ထီဘိန့ၣ်တဲကစၢ်ယွၤအဘျုးအဖှိၣ်လၢဘၣ်ပှၤဒီးစံးဘျုးကစၢ်ယွၤအတၢ်ဆိၣ်ဂ့ၤလၢဘၣ်ပှၤန့ၣ်တက့ၢ်. အဃိဒီး ကစၢ်ယွၤပာ်ဃာ်န့ၢ်ပှၤတၢ်ဂ့ၤလၢပမ့ၢ်ဃူဆိမၤဆိတၢ်လၢအဂီၢ်ဒီး တတြီပကျဲနီတမံၤလၢ တၢ်အၢကဘၣ်ပှၤဘၣ်, တၢ်ဂ့ၤကဘၣ်ပှၤဘၣ်. အဝဲကတြီဆၢန့ၢ်ပှၤတၢ်အၢသ့ၣ်တဖၣ်လီၤ. တၢ်အၢလၢ ကဘၣ်ပှၤဒၣ်လဲာ်န့ၣ် ကဟ့ၣ်ပှၤတၢ်ဂံၢ်တၢ်ဘါခူသူၣ်လၢ ပမၤနၢၤအီၤကန့ၢ်လၢအဝဲအဂံၢ်ဘါအဃိန့ၣ်လီၤ. တၢ်နီၤဖးခံဘီတဘီလၢမ့ၢ် ကစၢ်ယွၤမ့ၢ်မုၢ်ဧိၤလါဧိၤဒီးကတီၤတဘ့ၣ်လီၤ. ကစၢ်ယွၤမ့ၢ်ကတီၤတဘ့ၣ်လၢပဂီၢ်လီၤ. ဖဲအကတီၤလၢအမ့ၢ်ဝဲအကလုၢ်ကထါ ဖဲပဖးအီၤဒီးပဆိကမိၣ်အီၤထံထံဆးဆး ဒီးပအိၣ်မူထွဲအီၤန့ၣ် ကစၢ်ယွၤဟ့ၣ်ပှၤသးအဂံၢ်ဘါလၢပှဲၤန့ၣ်လီၤ. အဝဲကတြီဆၢန့ၢ်ပှၤတၢ်လၢအတကြၢးတဘၣ်တဖၣ် ဖဲပအိၣ်မူမၤတၢ်ဘၣ်အသးအခါ ဖဲပလဲၤတၢ်လၢအကျဲတီတီလိၤလိၤအခါန့ၣ်လီၤ. အဃိန့ၣ်ဒီး အဝဲဟ့ၣ်ပှၤတၢ်ဒီတဒၢအဘံၣ်အဘၢသ့ၣ်တဖၣ် ပမ့ၢ်ကွၢ်လၢပအိၣ်မူလၢဟီၣ်ခိၣ် ဒ်သိးဒီးပကအိၣ်ဘၣ်ဘံၣ်ဘံၣ်ဘၢဘၢအဂီၢ်န့ၣ် ပအိၣ်မူဒီတဒၢပသး ဒ်သိးပကအိၣ်ဘံၣ်ဘၢ ပဂုာ်ကျဲးစၢးလၢကျဲအါဘိလၢပတၢ်ဘံၣ်တၢ်ဘၢအဂီၢ်လီၤ. ဘၣ်ဆၣ်ပမ့ၢ်ကွၢ်ဆၢကတီၢ်ခဲအံၤန့ၣ် တၢ်ဘံၣ်တၢ်ဘၢန့ၣ်မ့ၢ်အလၢပှဲၤန့ၣ်မ့ၢ်ကစၢ်ယွၤလီၤ. နီၢ်သးအတၢ်ဘံၣ်တၢ်ဘၢတခီန့ၣ် ပၢ်ကစၢ်ယွၤတဲပှၤလၢလၢပှဲၤပှဲၤလီၤ. အဝဲဟ့ၣ်ပှၤတၢ်ဘံၣ်တၢ်ဘၢအဂ့ၤကတၢၢ် အဲၣ်ပှၤ အဲၣ်ဒိးဝဲလၢပကဃုထဲအဘျုးအလၤအကပီၤလီၤ. ပမ့ၢ်သုးဘူးပသးဆူအအိၣ်ဒီး အဝဲကသုးဘူးပသးဆူအအိၣ်လီၤန့ၣ် ဒ်သိးဒီး မုၢ်က ပဖး ပရူးအမီထိၣ်အကလုၢ်ကထါ လံာ်ယၤကိာ် ဆၢဒိၣ် 4 ဆၢဖိ 8 တဲပှၤအသိးန့ၣ်လီၤ. အဃိန့ၣ်ဒီး ပဝဲပှၤစူၢ်က့ၤနာ်က့ၤယွၤခရံာ်ဖိသ့ၣ်တဖၣ် ဒီးလီၤဆီဒၣ်တၢ်ပမ့ၢ်ကွၢ်လီၤ. ပှၤလၢအသုးဘူးသးထီဘိသ့ၣ်တဖၣ် သုးဘူးညီနုၢ်သးန့ၣ်သုးဘူးလီၤ. ပှၤလၢတသုးဘူးသ့ၣ်တဖၣ်န့ၣ် လဲၤဒၣ်တၢ်အိၣ်ဒၣ်တၢ်မၤဒၣ်တၢ်ဒ်လီၤ. အဃိန့ၣ်ဒီး အလီၢ်အိၣ်လၢပကမ့ၢ်ပှၤသ့ၣ်တဖၣ် လၢသးခု ဒီးဒိကနၣ်ကစၢ်အကလုၢ်ကထါ, ဆၢနၢ်ဟူကစၢ်အကလုၢ်ကထါ, ဒီးဆၢဖးကစၢ်အကလုၢ်ကထါ မ့ၢ်အလီၢ်အိၣ်ဝဲဒၣ်လၢပဝဲပှၤစူၢ်က့ၤနာ်က့ၤယွၤသ့ၣ်တဖၣ်အဂီၢ်န့ၣ်လီၤ. ဒီးဝံယၡါယၤအဆၢဒိၣ် 60 ဆၢဖိ 19 န့ၣ်, မုၢ်တမ့ၢ်လၢၤဘၣ်နတၢ်ကပီၤလၢမုၢ်ဆါခီ, ဒီးလါတကပီၤဘၣ်လၢာ်နၤလၢအကယဲၢ်ကယုၢ်ဘၣ်. မ့မ့ၢ်ယွၤကကဲထီၣ်နတၢ်ကပီၤအထူအယိာ်, ဒီးနကစၢ်ကကဲထီၣ်နလၤကပီၤလီၤ. လံာ်စီဆှံတဆၢအံၤ ပမ့ၢ်ကွၢ်ဆၢကတီၢ်လၢမုၢ်မဆါတနံၤညါအံၤန့ၣ်လီၤ. တဘျီတခီၣ်န့ၣ် ပအိၣ်ဒီးပသးန့ၣ်ကခံးဝဲ, တဘျီတခီၣ်န့ၣ် ပသးန့ၣ်ကလီၤဘှံးလီၤဘှါလီၤ. ပဝဲသ့ၣ်တဖၣ်တဘျီဘျီလၢပကတိၤ ပဝဲသ့ၣ်တဖၣ်လၢထီဘိ ပသိၣ်လိပဖိပလံၤသ့ၣ်တဖၣ်လၢ ကမူလၢကစၢ်အကလုၢ်ကထါ, ဒီးကဒိၣ်ထီၣ်လၢတၢ်ဘၣ်ကစၢ်ယွၤအသးအဂီၢ်န့ၣ် တဘျီဘျီပတၢ်အိၣ်မူဒၣ်လဲာ်န့ၣ် လီၤဂာ်လၢခံဒီး တၢ်ဂံၢ်တၢ်ဘါတအိၣ်လၢအဝဲသ့ၣ်အမဲာ်ညါကအိၣ်ဝဲသ့ၣ်သ့ၣ်. အဃိန့ၣ်ဒီးထီဘိတဘိယူၢ်ဃီပဘၣ်ပလီၢ်ပသးလီၤ. ပကဘၣ်ဟံးဃာ်ကစၢ်အကလုၢ်ကထါတတီၤအံၤလီၤ. မ့ၢ်ကစၢ်အကလုၢ်ကထါဒုးသ့ၣ်နီၣ်ပှၤလီၤ. မုၢ်တမ့ၢ်လၢၤဘၣ်နတၢ်ကပီၤလၢမုၢ်ဆါခီ, ဒီးလါတကပီၤဘၣ်လၢာ်နၤလၢအကယဲၢ်ကယုၢ်ဘၣ်. မ့မ့ၢ်ယွၤကကဲထီၣ်နတၢ်ကပီၤအထူအယိာ်, ဒီးနကစၢ်ကကဲထီၣ်နလၤကပီၤလီၤ. လံာ်စီဆှံတဆၢန့ၣ် ပာ်ဖျါန့ၢ်ပှၤ လၢဝ့ၢ်ယရူၤၡလ့ၣ် ဒ်အမ့ၢ်ဝဲမူခိၣ်ဒီးဟီၣ်ခိၣ်အသီ ဖဲယွၤဒီးအသိဖိကမ့ၢ်ဝဲဒၣ်တၢ်ကပီၤလၢပှၤကလုာ်တဖၣ်အဂီၢ်န့ၣ်လီၤ. အဃိန့ၣ်ဒီး ပဝဲသ့ၣ်တဖၣ်လၢပနၢ်ဟူကစၢ်အကလုၢ်ကထါတတီၤအံၤ လၢတမ့ၢ်ဝဲဒၣ်တၢ်မၤလိခံထံၣ်တထံၣ်လၢမ့ၢ်ကစၢ်ယွၤကဒီသဒၢပှၤဒ်ကတီၤတဘ့ၣ်အသိးန့ၣ်လီၤ. ကစၢ်ယွၤအၢၣ်လီၤတ့ၢ်ဝဲအကလုၢ်ကထါဒ်သိးအဝဲအမုၢ်ကဝဲ ကစၢ်ယွၤန့ၣ်မ့ၢ်မုၢ်ဧိၤလါဧိၤဒီးကတီၤတဘ့ၣ်လီၤ. သၢဘီတဘီလၢမ့ၢ်ဝဲဒၣ် ပှၤလၢအသန့ၤအသးလၢယွၤန့ၣ်ဘၣ်ဆိၣ်ဂ့ၤဝဲလီၤ. ပကစၢ်ယွၤအတၢ်ဆိၣ်ဂ့ၤန့ၣ် ပသးလီအီၤကိးဂၤဒဲးလီၤ. ဘၣ်ဆၣ်ပကဘၣ်သူၣ်ဘူၣ်ပသးဆူကစၢ်ယွၤအအိၣ်, ပကဘၣ်ဃုကစၢ်ယွၤအမဲာ်, ပကဘၣ်ဟဲဘူၣ်ထီၣ်ဘါထီၣ်ကစၢ်ယွၤလၢသရိာ်စိမိၤန့ၣ်, ပပဒ့ၣ်ပသးပဃုကျဲလၢပဟဲတတုၤန့ၣ် ပဆင်ခြင် ပမၤပူၤဖျဲးပသးသ့မျိုးမျိုးလီၤ. ဘၣ်ဆၣ် ပမ့ၢ်ပူၤဖျဲးလၢဟီၣ်ခိၣ်ပှၤ ပမ့ၢ်တဲလၢ အိ ပဟဲတချုးဘၣ်န့ၣ်န့ၣ် ပကတဲလီၤပသး အ့ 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 ဒ်န့ၣ်လီၤ. ဘၣ်ဆၣ်သနာ်က့ လၢပကစၢ်အသးတဂၤအဂီၢ်န့ၣ်န့ၣ် တမ့ၢ်တၢ် ကမ့ၢ်တၢ်လၢတၢ်ပှဲၤဘၣ်နီၤ, ပသးတမ့ၢ်ကမူၣ်ဘၣ်. ဘၣ်မနုၤလဲၣ်ဆိုဒီးတၢ်ဆိၣ်ဂ့ၤန့ၣ် ပသးလီအဃိန့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢ ဟဲဆူကစၢ်ယွၤအအိၣ်န့ၣ် မ့ၢ်တၢ်ဘၣ်ကစၢ်ယွၤအသးန့ၣ်လီၤ. တုၤဒၣ်လဲာ်ပကဘၣ်သန့ၤထီၣ်ပသး ပမ့ၢ်ပှၤခရံာ်ဖိ အါစုအါဘျီပကဘၣ်ဃ့ဘါထုကဖၣ်ဒၣ်လဲာ်န့ၣ် တဘျီဘျီန့ၣ် တမုာ်ဘၣ်ပှၤဘၣ်. ဖဲပကွၢ်ဆၢၣ်မဲာ်တၢ်ဆူးတၢ်ဆါအခါ ပမ့ၢ်သန့ၤထီၣ်ပသးလၢအီၤခီဖျိတၢ်ထုကဖၣ်န့ၣ် ပှၤလၢမၤဘျါက့ၤပှၤ တလၢာ်ဘူၣ်လၢာ်စ့နီတမံၤဘၣ်. မၤလၢပှၤလၢမၤဘျါက့ၤပှၤလၢတၢ်ဘျါက့ၤပှၤနီၢ်နီၢ်န့ၣ် မ့ၢ်ဒၣ်ပၢ်ကစၢ်ယွၤတဂၤန့ၣ်လီၤ. ပမ့ၢ်ကွၢ်ဝံယၡါယၤ အဆၢဒိၣ် 38 အဆၢဖိ 1 န့ၣ် စီၤအမိၣ်အဖိခွါဝံယၡါယၤလဲၤဝဲဒၣ်ဆူစီၤပၤဃံးစကံယၤအအိၣ်ဒီးစံးဘၣ်အီၤဒီး, ယွၤစံးဒ်အံၤ, မၤလိာ်နပှၤဟံၣ်ဖိအတၢ်တက့ၢ်. အဂ့ၢ်ဒ်အံၤ, နကသံဒီးနတမူဘၣ်လီၤ. ပမ့ၢ်ကွၢ်ယွၤအကလုၢ်ကထါလၢအတဲဘၣ်ဝဲဒၣ် စီၤပၤဃံးစကံယၤ လၢမ့ၢ်ဝဲဒၣ် တၢ်ကတိၤလိၤလိၤဖိလီၤ. ဒီးတၢ်ကတိၤလိၤလိၤလၢမ့ၢ်ဝဲဒၣ် တၢ်ဃ့ၢ်ပူၤဖျဲးအသးတသ့ဘၣ်နီၤ. ဘၣ်ဆၣ်လၢစီၤပၤဃံးစကံယၤတဂၤအံၤအီၤန့ၣ်နီၤ အဝဲမၤဆၢက့ၤဝဲဒၣ် တၢ်ကတိၤတခါအံၤန့ၣ် က့ၤမၤဆၢက့ၤဝဲဒၣ်လၢတၢ်ထုကဖၣ်နီၢ်နီၢ် အိၣ်ဒီးတၢ်နာ်ယွၤအစိကမီၤလၢအမၤဘျါက့ၤအတၢ်ဆူးတၢ်ဆါသ့အဃိ အဝဲနာ်ကစၢ်ယွၤဒီးကွၢ်ဃီၤတၢ်ဆူတၢ်ဒူၣ်ဒီးဃ့ဃီၤတၢ်ဆူကစၢ်ယွၤအအိၣ် အဘျီန့ၣ်ဒီး ကစၢ်ယွၤသးကညီၤဘၣ်အီၤ ဒီးစံးဆၢက့ၤအတၢ်ထုကဖၣ် ဒီးမၤထီထီၣ်န့ၢ်အသးသမူ 15 နံၣ်ညါန့ၣ်လီၤ. ပမ့ၢ်ကွၢ်ခဲအံၤဆၢကတီၢ် ပမ့ၢ်နၢ်ဟူဘၣ်လၢနမူတသ့လၢၤဘၣ်န့ၣ်နီၤ ပသးကမၤသးဒ်လဲၣ် ပကအိၣ်ဒ်လဲၣ်န့ၣ်န့ၣ် ဘၣ်ဆၣ်ပဝဲလၢအမ့ၢ်ထီဘိတဘိယူၢ်ဃီနၢ်ဟူဘၣ်ကစၢ်အကလုၢ်ကထါသ့ၣ်တဖၣ်ဒီး ယနာ်လၢ ကမ့ၢ်ပှၤသ့ၣ်တဖၣ်လၢကဃ့ၢ်ဒၣ်ဆူကစၢ်ယွၤအအိၣ်လီၤ. ဖဲပှၤခရံာ်ဖိတဖၣ်ဘၣ်ကွၢ်ဆၢၣ်မဲာ်ဒီးတၢ်သူၣ်အုးသးအုးအခါန့ၣ် ပကဘၣ်သ့ၣ်ညါလၢယွၤအိၣ်ဒီးပှၤ ဒီးအံးက့ၤကွၢ်က့ၤပှၤ ဒီးဖဲပလဲၤခီဖျိဘၣ်တၢ်တမံၤလၢ်လၢ်န့ၣ် ပကမ့ၢ်ပှၤသ့ၣ်တဖၣ်လၢကွၢ်ဆၢၣ်မဲာ်တၢ် ခီဖျိလၢတၢ်ဒီသဒၢသးလၢကစၢ်ယွၤ ခီဖျိလၢတၢ်ဃ့တၢ်လၢကစၢ် ဃုကစၢ်ယွၤအဘျုးအဖှိၣ် ဃ့တၢ်ဆိၣ်ဂ့ၤလၢကစၢ်ယွၤအအိၣ်န့ၣ်တက့ၢ်. ပတၢ်ထုကဖၣ်တဖၣ်အံၤန့ၣ် ထိးဘၣ်ယွၤအတၢ်တိာ်ကျဲၤ ဒီးဒုးအိၣ်ထီၣ်တၢ်မၤတဖၣ် လၢကပၢဘၣ်ပှၤလၢတၢ်ခဲလၢာ်အဃိန့ၣ်သ့ဝဲဒၣ်န့ၣ်လီၤ. အဃိန့ၣ်ဒီး ပကဘၣ်မ့ၢ်ပှၤသ့ၣ်တဖၣ်လၢသန့ၤသးလၢယွၤ, ဒီးဃုဆိယွၤအဘီအမုၢ်, မၤဆိတၢ်လၢကစၢ်ယွၤအဂီၢ်, တမံၤလၢ်လၢ် ဃ့ဆိတၢ်လၢကစၢ်ယွၤ, ဒီးကစၢ်ယွၤကဟ့ၣ်ပှၤဂံၢ်ဘါ, ဒီးကစၢ်ယွၤကအိၣ်ပိာ်ဒီတဒၢပှၤ ဒ်ကစၢ်ယွၤအကလုၢ်ကထါ တဟါညါအံၤတဆံးတက့ၢ်ဒုးသ့ၣ်နီၣ်ပှၤအသိးန့ၣ်လီၤ. မ်ကစၢ်ယွၤဆိၣ်ဂ့ၤပှၤကိးဂၤဒဲးန့ၣ်တက့ၢ်. တၢ်ဘျုး